ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါအံၤ ယဟံးန့ၢ်တၢ်ကစီၣ်လၢ KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ်တခါ, အဝဲကွဲးလီၤဝဲဒၣ်တၢ်ကစီၣ်တခါခိၣ်တီဒ်အံၤ, တဲဝဲဒၣ်လၢတၢ်ဆဲးကျိးသံကွၢ်သုးခိၣ်ကၠီၤသဲး ဘၣ်ဃးတၢ်နုာ်လီၤခးကီးတရံးဝ့ၢ်တၢ်ဂ့ၢ်. အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်တခါလၢယဆၢနၢ်ဟူဖးယံာ်လံနီၤ. ဘၣ်မတၤဒ်လဲၣ်န့ၣ်ဒီး အါစုအါဘျီန့ၣ် သုးခိၣ်ကၠီၤသဲးဒီးယၤန့ၣ် ထံၣ်လိာ်သး, ဘၣ်ဆၣ်နာ်က့ဒီး ယကသံကွၢ်အီၤတၢ်ဂ့ၢ်တၢ်ကျိၤဘၣ်ဃးဒီးအတၢ်ဖံးတၢ်မၤန့ၣ် ယသံကွၢ်တဘူၣ်ဘၣ်. နီၢ်ကီၢ်န့ၣ် တမ့ၢ်ထဲသုးခိၣ်ကၠီၤသဲးတဂၤဘၣ်, သုးခိၣ်ကိးဂၤဒဲးလီၤ. အနီၢ်ကီၢ်န့ၣ် ယဘၣ်သးသံကွၢ်အီၤနီၤ, ဒ်သိးဒီးယမ့ၢ်ပှၤမၤတၢ်ကစီၣ်တဂၤအသိး ခီဖျိလၢယအတိၢ်အနၢ်နီၤ, တဘျီဘျီန့ၣ်ဒီး မ့ၢ်လၢသုးခိၣ်သုးနၢ်အကျါတနီၤနီၤမ့ၢ်နီၤ, မ့ၢ်လိၣ်ဘၣ်တၢ်ဘံၣ်တၢ်ဘၢဧါ ပာ်ဖျါထီၣ်တသ့ဘၣ်အဃိသတးဒီးန့ၣ်ဒီး ယမၤကတၢၢ်ညီလၢယတသံကွၢ်သံဒိးညီအသုဝဲသ့ၣ်တဖၣ်ဘၣ်, ကကန့ၣ်မ့ၢ် အနီၢ်ကီၢ်န့ၣ်ဒုးယဘၣ်သးသံကွၢ်မ့ၢ်နီၤ. အဃိန့ၣ်ဒီး တဂီၤညါအံၤဒီး မ့ၢ်တဲလိၤလိၤဘၣ်စံးဘျုး KIC က့လီၤနီၤ, လၢအဝဲဒၣ်မၤန့ၢ်ခဲးဝဲဒၣ်တၢ်လၢယဂီၢ်စ့ၢ်ကီးနီၤ, တၢ်လၢယအဲၣ်ဒိးသ့ၣ်ညါ တၢ်လၢယအဲၣ်ဒိးသံကွၢ်နီၤ ဒ်အံၤအသိးနီၤ, အဃိသတးန့ၣ်ဒီး တၢ်ဘျုးဒိၣ်မးလီၤ. အဝဲအံၤန့ၣ်နီၤ တၢ်ကစီၣ်ခိၣ်တီန့ၣ်ဒီး အဝဲ KIC နီၤ ပှၤမၤတၢ်ကစီၣ်န့ၣ် သံကွၢ်ဝဲဒၣ် သုးခိၣ်ကၠီၤသဲးဘၣ်ဃးဒီးတၢ်နုာ်လီၤခးဝဲဒၣ်ကီးတရံးဝ့ၢ်တၢ်ဂ့ၢ်ဖဲအပူၤကွံာ်န့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်တဲဝဲဒၣ်ဖဲ လါ August 21 သီနီၤ, ဖဲမဟါတနံၤ 21 ဃိး 2022 နီၤ. ကဲ, အဝဲဒၣ်တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤနီၤ, တၢ်ဆဲးကျိးသံကွၢ် သုးခိၣ်ကၠီၤသဲးဘၣ်ဃးတၢ်နုာ်လီၤခးကီးတရံးဝ့ၢ်တၢ်ဂ့ၢ် ဖဲအပူၤကွံာ်လါ August 15 သီအနံၤန့ၣ် သုးခိၣ်ကၠီၤသဲးတီခိၣ်ရိၣ်မဲ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KSLA နီၤ, ဒီးတၢ်ပၢဆှၢဖီၣ်စုကဝဲၤကရူၢ်တဖၣ် နုာ်လီၤခးဝဲသုးမီၤစိရိၤအပၢၤကီၢ်ဝဲၤလီၢ်ခံတီၤ ဖဲကီးတရံးဝ့ၢ်ပူၤန့ၣ်လီၤ. ဘၣ်ထွဲဒီးတၢ်ဂ့ၢ်အဝဲန့ၣ် ပဆဲးကျိးသံကွၢ်ဝဲသုးခိၣ်ကၠီၤသဲးဒ်အံၤန့ၣ်လီၤ. ကဲ, အဝဲန့ၣ်ဒုး ကလဲၤလၢ တၢ်သံကွၢ်စံးဆၢလီၤ တဲလီၤတၢ်တဂီၤညါနၤဒ်သးဒီးလဲၤလူၤဒီးအါ ကဲ, ပကလဲၤကွၢ်ကွၢ် ဘၣ်ဃးဒီးတၢ်သံကွၢ်သံဒိး ပသုးခိၣ်ကၠီၤသဲးလၢတၢ်တဘျီညါအံၤန့ၣ်လီၤ. ကဲ, ပှၤမၤတၢ်ကစီၣ်ဖိတၢ်သံကွၢ် ဝံသးစူၤတဲပၠးပှၤဖဲအပူၤကွံာ်စှၤသီ တၢ်နုာ်လီၤခးကီးတရံးဝ့ၢ်ပူၤ ပၢၤကီၢ်ဝဲၤလီၢ်တၢ်ဂ့ၢ်အံၤ တစဲးမ့ၢ်နီၤ. အခီပညီန့ၣ် ကးဝဲဒၣ်တဲပၠးဝဲပှၤတစဲးဖိနီၤ ဘၣ်ဃးဒီးတၢ်နုာ်လီၤခးဝဲဒၣ် ပယီၤပၢၤကီၢ်တၢ်လီၢ်အံၤ. ကဲ, သုးခိၣ်ကၠီၤသဲးစံးဆၢကဒါက့ၤဝဲဒ်အံၤ, တၢ်ဂ့ၢ်ကဲထီၣ်သးန့ၢ်ဒ်အံၤလီၤ. ဘၣ်ဆဲးလၢညါခါန့ၣ် တၢ်လၢပၢၤကီၢ်ယဲၢ်မတၤန့ၣ် ဘၣ်ဆဲးလၢသုးဟံးန့ၢ်တၢ်စိတၢ်ကမီၤတဒူၣ်န့ၣ် ပယီၤတဒူၣ်န့ၣ် အဝဲမၤနၢၤပှၤကမျၢၢ်ဖဲကီးတရံးဝ့ၢ်ပူၤန့ၣ်မ့ၢ်နီၤ. ပတဲအီၤ ဘၣ်ဆဲးလၢကမျၢၢ်န့ၣ် မၤနၢၤတဂ့ၤ, အဒိန့ၣ် ဟးဃုန့ၢ်ကမျၢၢ်တၢ်ကီတၢ်ခဲ တၢ်ကမၣ် ပတဲအီၤတဘျုးဘျီ ပဟ့ၣ်အီၤတၢ်ပလီၢ်တဘျုးဘျီညါ တန့ၢ်ဘၣ်အဃိသတးဒီးလၢခံဒီးတုၤလၢ ပဘၣ်နုာ်လီၤခးအပတီၢ်န့ၣ်လီၤ. မၤကတၢၢ်န့ၢ်အီၤညီကန့ၣ်စဲးဖိ. အဝဲန့ၣ်သုးခိၣ်ကၠီၤသဲးစံးဆၢဝဲဒၣ်စဲးစဲးဖိလီၤ. အခီပညီန့ၣ် တၢ်ဂ့ၢ်တၢ်ကျိၤကဲထီၣ်သးလၢကီးတရံးန့ၣ်ဒီး သုးခိၣ်ကၠီၤသဲးဒီးတဲဝဲဒၣ်လၢအပူၤကွံာ်န့ၣ်နီၤ တၢ်လၢပယီၤလၢအအိၣ်ဖဲန့ၣ်သ့ၣ်တဖၣ် ပၢၤကီၢ်ဖဲန့ၣ်သ့ၣ်တဖၣ်န့ၣ် မၤနၢၤဝဲဒၣ်ပှၤဒူဖိပှၤသဝီဖိ ဃုန့ၢ်ဆူၣ်ဝဲဒၣ်ပှၤသဝီဖိသ့ၣ်တဖၣ်အတၢ်ကမၣ်, ဟ့ၣ်ပလီၢ်ဒုးဟ့ၣ်ပလီၢ်တဘျုးဘျီလံ မၤကန့ၣ်တဂ့ၤ တဲဝဲဒၣ်. အဃိသတးဒီးန့ၣ်ဒီး အဝဲ ခီဖျိလၢဟ့ၣ်ပလီၢ်ဒီးပယီၤတၢ်နၢ်ပူၤတအိၣ်ဘၣ်အဃိသတးန့ၣ် လၢခံဘျီန့ၣ် ပဘၣ်နုာ်လီၤခးအီၤ တဲဝဲဒၣ်နီၤ. ကဲဝံၤဘျီန့ၣ် ပှၤမၤတၢ်ကစီၣ်သံကွၢ်ကဝဲဒၣ်ကဒီးဒ်အံၤ, တၢ်ကဲထီၣ်သးကီးတရံးန့ၣ် တၢ်ပၢဆှၢသုးပာ်ဖှိၣ်မၤန့ၢ်ကျိတနီၤမ့ၢ်နီၤ, ဝံသးစူၤတဲပၠးပှၤ မၤန့ၢ်ကျိပှဲၤခိၣ်လဲၣ် ဒီးတၢ်ကဲထီၣ်သးဒ်လဲၣ်. တၢ်တခါယဲဒၣ်ယဘၣ်သးသ့ၣ်ညါက့ၤနၤနီၤ. ကဲ ပသုးခိၣ်ကၠီၤသဲးစံးဆၢကဒါက့ၤဝဲဒ်အံၤ, ပပှၤခီန့ၣ် ပန့ၢ်ကျိခဲလၢာ်န့ၣ် ဃုခိၣ်နီၤ, ဃုခိၣ်န့ၣ် တမ့ၢ်တၢ်နီတမံၤဘၣ်. ပှၤမၢအယူးထီၣ်စု, ဒီးတယူးထီၣ်စုအဃိန့ၣ် ပှၤခးနီၤ, ပှၤခးသံဘျီ ဒီးပှၤဟံးန့ၢ်အကျိ, အဂၤဒုတအိၣ်ဘၣ်. ယဆိကမိၣ်လၢပလဲၤ ဒီးပကဖီၣ်သမူအီၤမ့ၢ်နီၤ, အဝဲသ့ၣ်တတူၢ်ဖီၣ်အသးဘၣ်ဘျီ ပှၤခးအီၤ ဒီးပှၤဟံးန့ၢ်အကျိဒ်န့ၣ်လီၤ. နာ်က့ ပှၤန့ၢ်ကျိဃုခိၣ် အဝဲသ့ၣ်နာ်က့ အခးပှၤလဲၤလိာ်စ့လီၤ. အခးပှၤဘျီဒီး အိၣ်ဒၣ်နၤခးယၤခးန့ၣ် တၢ်လၢတၢ်ဒုးပျီပူၤဒီးနီၤ အဝဲ စဲကီးဖိလီၤ. သုးခိၣ်ကၠီၤသဲၣ်တဲဝဲဒၣ်နီၢ်ကီၢ်န့ၣ် သးတီၤပာ်လၢပကလဲၤဖီၣ်သမူအသုဝဲလီၤ. ပတတီၤပာ်လၢပကလဲၤမၤသံမၤဝီသုဝဲသ့ၣ်တဖၣ်စ့ၢ်ကီးဘၣ်. ပတဲအီၤမ့ၢ်ယူၤထီၣ်စု တယူၤထီၣ်စုဒီး တဲဝဲတယူၤထီၣ်စုဘၣ်ဒုး တၢ်ဒုးပျီပူၤဒီး တဲဝဲနၤခးယၤခးန့ၣ် ခးသံကွၢ်တၢ် တၢ်ဟဲကၠီၤဝဲအကျိဃုခိၣ်န့ၣ် တဲဝဲဒၣ်ဒ်န့ၣ်. အဝဲန့ၣ်ဒုးတၢ်တခါန့ၣ် ယကနၣ်ဖးမုာ်ညါနီၤ သုးခိၣ်နတဲဆၢတၢ်တခါအံၤ ဒီးမ့ၢ်ဒီးတၢ်ပကလဲၤလၢတၢ်မုာ်တၢ်ခုၣ်အကျိၤအကျဲဒီးနီၤ မ့ၢ်ယၤ ပကလဲၤမၢဟ့ၣ်လီၤသး မၢဟ့ၣ်လီၤသးန့ၣ် ယဆိကမိၣ်သးလၢ ဟံးန့ၢ်ကျိကစုဒုလီၤ. ဝံၤဘျီန့ၣ်ဒီးမ့ၢ် တၢ်တခါန့ၣ်ဒီးအိၣ်က့ၤလၢ အဝဲဒၣ်တၢ်စံၣ်ညီၣ်တဲာ်အစုပူၤ အခီပညီမ့ၢ်ဟ့ၣ်လီၤဘၣ်ဖုးအသးနီၤ. အဃိသတးဒီးခီဖျိတၢ်ဟ့ၣ်လီၤသးတအိၣ်ဘၣ်အဃိသတးန့ၣ်ဒီး တၢ်ခးလီၤသး ကဘၣ်ကဲထီၣ်ဝဲဒၣ်ဒီးန့ၢ်ဘၣ်ကျိဖဲန့ၣ်န့ၣ် ဃုခိၣ်န့ၣ်လီၤ. ကဲ ဆူမဲာ်ညါဒီးနီၤ ပှၤမၤတၢ်ကစီၣ်သံကွၢ်ဝဲဒၣ်ဒ်အံၤ, ဘၣ်ထွဲဒီးကီးတရံးဝ့ၢ်ပူၤတၢ်ကဲထီၣ်အသးအဂ့ၢ်န့ၣ် ပယီၤသုးမီၤစိရိၤထုးထီၣ်ပာ်ဖျါလံာ်အဖီခိၣ်န့ၣ် နထံၣ်ဒ်လဲၣ်. တၢ်တခါအံၤန့ၣ် ပယီၤထုးထီၣ်လံာ်ဒ်ယတသ့ၣ်ညါယံဘၣ်နီၤ. ကဲ ပသုးခိၣ်ကၠီၤသဲၣ်စံးဆၢဝဲဒၣ်ဒ်အံၤ, ပယီၤသုးန့ၣ် အသံက့ၤ, ပယီၤပၢၤကီၢ်နာ်က့ အသံက့ၤမး, သံခဲလၢာ်ခဲဆ့ 12 ဂၤ လၢပှၤဖီၣ်န့ၢ်အီၤခီန့ၣ် ဘၣ်ဆဲလၢကီၢ်ရ့ၣ်သဲစးကစၢ်န့ၣ် ပှၤဖီၣ်န့ၢ်ခံမးနီၤ, ခံဂၤကွၢ် ဝံသးစူၤ တၢ်တခါအံၤန့ၣ် တၢ်ကဲထီၣ်သးန့ၣ် ပယီၤသုးထုးထီၣ်လံာ်အဖီခိၣ်န့ၣ် နထံၣ်ဒ်လဲၣ်. သုးခိၣ်ကၠီၤသဲၣ်တဲဝဲဒၣ်လၢပယီၤသုးန့ၣ်အသံနီၤ, ပယီၤပၢၤကီၢ်နာ်က့သံ, သံခဲလၢာ် 12 ဂၤနီၤ, လၢပှၤဖီၣ်န့ၢ်အီၤခီန့ၣ် ဘၣ်ဆဲလၢကီၢ်ရ့ၣ်သဲစးကစၢ်န့ၣ် ပှၤဖီၣ်န့ၢ်ဝဲခံဂၤမးနီၤ. တၢ်တခါအံၤဘၣ်ဒီး တၢ်သံ တၢ်စံးဆၢတလိၤလိာ်သးဒီးတၢ်သံကွၢ်တဝၢ်ဘၣ်, ဘၣ်ဆၣ်နာ်က့တဘၣ်တၢ်နီတမံၤဘၣ်. ကဲ ဆူမဲာ်ညါန့ၣ် ပှၤမၤတၢ်ကစီၣ်သံကွၢ်ဝဲဒၣ်ဒ်အံၤ, လၢတၢ်ပၢၢ်ဆၢသုးပာ်ဖှိၣ်တကပၤန့ၣ် ဘၣ်ဒိဘၣ်ထံးပှဲၤဂၤလဲၣ်. သုးခိၣ်ကၠီၤသဲၣ်စံးဆၢကဒါက့ၤဝဲဒ်အံၤ, လၢပပှၤတကပၤခီဒု အဘၣ်တပျၢ်အကံၣ်ဒုၣ်တဂၤလီၤ. လၢပအိၣ်တကပၤန့ၣ် အဃၣ်ဃၢၤဒုတဘၣ်တၢ်နီတမံၤဘၣ်. ပှၤတၢ်တခါအံၤ မ့ၢ်ကတိၤလၢပှၤခရံာ်ဖိအတၢ်ကတိၤန့ၣ်ဒီး ကစၢ်ယွၤအဘျုးအဖှိၣ်လီၤ. လၢတၢ်ဒုးတဘျီအံၤ ပပှၤန့ၣ် ဘၣ်ဒိဝဲဒၣ်အကံၣ်ဒုၣ်ထဲတဂၤလီၤ. လၢအဂုၤအဂၤဒုတဘၣ်တၢ်နီတမံၤဘၣ် တဲဝဲဒၣ်. မ့မ့ၢ်လၢဒုၣ်ဒါဒု ဒ်သိးဒီးပသ့ၣ်ညါအသိးလီၤ. ပာ်လီၤကွံာ်ဝဲဒၣ်အသးသမူ ဖဲန့ၣ်န့ၣ် 12 ဖျၢၣ်န့ၣ်လီၤ. ကဲ ဆူမဲာ်ညါ ပှၤမၤတၢ်ကစီၣ်သံကွၢ်ကဒီး သုးခိၣ်ကၠီၤသဲၣ်ဒ်အံၤ, ပယီၤသုးပၢၤကီၢ်လၢတၢ်ဖီၣ်န့ၢ်ဝဲတဖၣ်န့ၣ် ကတီၢ်ခဲအံၤ တၢ်အိၣ်သးအိၣ်ဒ်လဲၣ်. သုးခိၣ်ကၠီၤသဲၣ်စံးဆၢကဒါက့ၤဝဲ, ပှၤဖီၣ်န့ၢ်ခံဂၤအံၤ တမ့ၢ်သုးဘၣ်. အကဲဝဲဒၣ်ပၢပြးအဒူၣ်အထၢမ့ၢ်နီၤ. ခဲအံၤ ပှၤခံဂၤန့ၣ် အိၣ်ဝဲလၢယၤ, ယမ့ၢ်က့ၤခီဒီး ယဆိကမိၣ်ယကဆှၢထီၣ်လၢကီၢ်ဆၣ်အအိၣ်, ကီၢ်ဆၣ်တကပၤ သံဒီးသံကွၢ်အီၤမ့ၢ်ဝံၤဘျီဒီး အဒိမ့ၢ်ပကမၤဒ်လဲၣ်, အကစၢ်နာ်က့ အကဆဲးမၤဝဲဒ်လဲၣ်ဒုး, အဝဲန့ၣ် အိၣ်ဝဲဒၣ်လၢကီၢ်ဆၣ်အတၢ်ဆၢတဲာ်အစုပူၤလီၤ, အစုပူၤလီၤနီၤ. အဝဲန့ၣ်ဒီး တဘၣ်ထွဲဘၣ်ဃးလိာ်သးဒီးသုးဘၣ်ဒုး အဘၣ်ဃးလၢ ပၢပြးအဒူၣ်ဖိထၢဖိတကပၤ, ကဲဝဲဒၣ်ဒူၣ်ဖိထၢဖိလီၤ. ယဆိကမိၣ်သးမ့မ့ၢ်ဒ်အံၤဒုး သံကွၢ်သုဒီးဝံၤန့ၣ် ဘၣ်ပျၢ်ကွံာ်ဘၣ်သၢနီၤ, တၢ်တဘၣ်ထွဲဘၣ်ဃးလိာ်သးဒီး အဝဲ ပကတဲဒ်လဲၣ် ပှၤဘၣ်မူဘၣ်ဒါလၢသုးလၢပၢၤကီၢ်တကပၤဘၣ်. အဃိသတးဒီးန့ၣ်ဒီး တမံၤဂ့ၤတလၢ်ဂ့ၤဒီး တၢ်တခါအံၤကအိၣ်က့ၤဝဲဒၣ်လၢ ပခိၣ်ပနၢ်သ့ၣ်တဖၣ်အတၢ်ဆၢတဲာ်အစုပူၤလီၤ. ပတဲန့ၢ်ခဲတၢ်လၢအဂီၢ်တသ့ဘၣ်. အဝဲန့ၣ်ဒီးတၢ်သံကွၢ်ဒီးရှဲရှဲဖိလီၤ. ဝံၤဘျီန့ၣ် ဝံသးစူၤတၢ်စံးဆၢ တၢ်သံကွၢ်ဆူညါတခါကဒီးန့ၣ် ပယီၤသုးခးလီၤကဒါကျိဖးဒိၣ်ဆူသဝီတဖၣ်အပူၤ အဖီခိၣ် နအဲၣ်ဒိးတဲနဲဒ်လဲၣ်. သုးခိၣ်ကၠီၤသဲၣ်စံးဆၢဝဲဒၣ်ဒ်အံၤ, ယအဲၣ်ဒိးတဲန့ၣ် ပှၤလဲၤနုာ်လီၤခးတၢ်ခီန့ၣ် လၢဝ့ၢ်ပူၤဧဲ, ပယီၤသုးမုၢ်ဒိၣ်တဒူၣ်န့ၣ် အခးလီၤကဒါကျိဖးဒိၣ်န့ၣ် လၢယီၢ်ကိာ် လၢနိနဲၣ်န့ၣ် ယသ့ၣ်ညါန့ၣ် ပှၤကမျၢၢ်န့ၣ် ဘၣ်ဒိယဲၢ်ဂၤ, လၢမုၢ်ဟါလီၤ 5 နၣ်ရံၣ်န့ၣ် 5 နၣ်ရံၣ်န့ၣ် 6 နၣ်ရံၣ်န့ၣ် ဘၣ်ဒိပှၤဒိးနဲဖိ ပှၤဒိးနဲန့ၣ်ခံဂၤက့ၢ်, ခဲလၢာ်ခဲဆ့န့ၣ်ယဲၢ်ဂၤ, သံခီန့ၣ် ပှၤဖိသၣ် 2 နံၣ်တဂၤ ကဲဝဲပှၤယီၢ်ကိးသဝီလီၤ. အဃိန့ၣ် ပယီၤလၢအဟံးန့ၢ်ဆူၣ်တၢ်စိကမီၤတဖၣ်အံၤ မၤတၢ်လိၤဧါ ဘျၢဧါ မၤတၢ်ဘၣ်ဧါ တဘၣ်ဧါန့ၣ် ယဆိကမိၣ်ဒုး ကမျၢၢ်ထံဖိကီၢ်ဖိဒုး ပဲာ်ဝဲသ့ ပဲာ်ဝဲအဆၢသ့ကစီဒီလီၤအဲၣ်နီၤ. အဝဲန့ၣ် ဘၣ်ထွဲဘၣ်ဃးလိာ်သးဒီးပယီၤလၢအခးလီၤဝဲဒၣ် တၢ်လၢကျိဖးဒိၣ်လၢသဝီသ့ၣ်တဖၣ်ပူၤနီၤ သုးခိၣ်ကၠီၤသဲၣ်ပာ်ဖျါဝဲဒၣ်လံ. ဘၣ်ဒိန့ၣ်ဒီးယဲၢ်ဂၤနီၤ ဝံၤဘျီန့ၣ် သံဝဲဒၣ်ပှၤဖိသၣ် 2 နံၣ်တဂၤနီၤ. ယဆိကမိၣ်သးမ့ၢ်တကမၣ်ဘၣ်ဒုးတၢ်ဂီၤတဘ့ၣ်န့ၣ် ယထံၣ်ဘၣ်စ့ၢ်ကီးနီၤ ပှၤဖိသၣ်တဂၤသံ ခီဖျိလၢအိၣ်ဒီးဖိဆံးအဃိဒီး ပထံၣ်ဘၣ်ပှၤဖိသၣ်သံယဲန့ၣ်ဒီး ဘၣ်ဒိဘၣ်ထံးသူၣ်သးဒိၣ်မးက့ၤနီၤ မၤတဘၣ်ဘၣ်. အဃိသတးဒီးန့ၣ်ဒီး သုးခိၣ်ကၠီၤသဲၣ်တဲဝဲဒၣ်လီၤ နထံၣ်ဧါ ပယီၤသ့ၣ်တဖၣ်တၢ်မၤအံၤနီၤ မ့ၢ်အဘျၢဧါ မ့ၢ်အဘၣ်နီၤ သုပဲာ်ထံနီၤဖးဒၣ်သုန့ၣ် သုဝဲသ့လီၤ. ကဲ ဆူမဲာ်ညါဒီးန့ၣ် ပှၤမၤတၢ်ကစီၣ်သံကွၢ်ဝဲဒၣ်ဒ်အံၤ, တၢ်ဂ့ၢ်ကဲထီၣ်သးအံၤအဖီခိၣ် နအဲၣ်ဒိးစံးဆၢဘၣ်ကမျၢၢ်ထံဖိကီၢ်ဖိတဖၣ်ဒ်လဲၣ်. သုးခိၣ်ကၠီၤသဲၣ်စံးဆၢဝဲဒၣ်ဒ်အံၤ, ယအဲၣ်ဒိးတဲလၢကမျၢၢ်ခဲလၢာ် သုးဟံးန့ၢ်ဆူၣ်တၢ်စိတၢ်ကမီၤတဒူၣ်န့ၣ် တၢ်ဒုးကဲထီၣ်သးတလိၣ်ဂ့ၤတလိၣ်ဂ့ၤခးဝဲဒၣ်လၢသဝီပူၤလီၤ. မ့ၢ်နၢ်ဟူလၢကျိသီၣ်တၢ်သီၣ်တၢ်သဲခီဒုး သဝီယံၤဂ့ၤဘူးဂ့ၤ မ့ၢ်သ့ၣ်ညါလၢတၢ်ဒုးအိၣ်ဒုး နုာ်လီၤအိၣ်ဆိလၢတၢ်ပူၤ လၢဟံၣ်ဖီလာ်မတၤ နုာ်လီၤအိၣ်ကဒု ဒ်န့ၣ်မ့ၢ်နီၤ တၢ်လၢသုးမီၤစိရိၤတဒူၣ်အံၤ ခီဒုး အတရ့တၢ်ဘၣ် ဖဲအမိၣ်သးမၤန့ၣ် မၤဝဲမ့ၢ်နီၤ. ယအဲၣ်ဒိးတဲလၢကမျၢၢ်ခဲလၢာ် ကအိၣ်ဒီးတၢ်ပလီၢ်ပဒီ ပနၢ်ဟူကျိသီၣ်ကျိသဲ ဒီးနုာ်လီၤအိၣ်လၢတၢ်ဒီသဒၢအပူၤတလိၣ်လိၣ်မ့ၢ်နီၤ. တၢ်တခါအံၤန့ၣ်ဒီး အဝဲကဲဝဲဒၣ် တၢ်ဟ့ၣ်ကူၣ်က့ၤ တၢ်နဲၣ်က့ၤဝဲဒၣ်သဝီဖိသ့ၣ်တဖၣ်အကျဲ ခီဖျိလၢပယီၤသုးသ့ၣ်တဖၣ်န့ၣ်ဒီး တၢ်ဒုးတၢ်ယၤမနုၤမတၤမ့ၢ်ကဲထီၣ်န့ၣ် အသုဝဲခးလီၤတၢ်လၢကျိ လၢအဝဲပှၤသဝီပူၤလီၤ. အဃိသတးန့ၣ် သုးခိၣ်ကၠီၤသဲၣ်တဲဝဲဒၣ်လၢမ့ၢ်သ့ခီန့ၣ်ဒီး တၢ်မ့ၢ်သီၣ်တၢ်မ့ၢ်သဲထီၣ် မ့ၢ်ဘူးဒီးသုအိၣ်တၢ်လီၢ်ကဝီၤမနုၤမတၤန့ၣ် ဝံသးစူၤ စံၣ်လၢတၢ်ဒီသဒၢအလီၢ် လၢတၢ်ပူၤလၢဖျးဃးလၢဟံၣ်ဖီလာ်သ့ၣ်တဖၣ် မ့မ့ၢ်ဘၣ်ဃီလၢ တၢ်ပူၤဖျဲးအလီၢ်တတီၤတီၤ အဝဲဒၣ်စံးဆၢ ဒီးဟ့ၣ်ကူၣ်ဟ့ၣ်ဖးက့ၤဝဲဒၣ်ပှၤကမျၢၢ်သ့ၣ်တဖၣ်ဒ်န့ၣ်န့ၣ်လီၤ. ကဲဝံၤဘျီန့ၣ် တၢ်သံကွၢ်လၢခံကတၢၢ်တထံၣ် လီၢ်ခံကတၢၢ်တထံၣ်န့ၣ် နအဲၣ်ဒိးစံးဘၣ်သုးမီၤစိရိၤတဒူၣ်အံၤဒ်လဲၣ်. သုးခိၣ်ကၠီၤသဲၣ်စံးဆၢကဒါက့ၤဝဲဒ်အံၤ, ယအဲၣ်ဒိးတဲန့ၣ် လၢအဝဲသ့ၣ်အဂီၢ်န့ၣ် တၢ်ဆၢကတီၢ်အိၣ်ဒံး သုးမီၤစိရိၤအစုတီၤဖီလာ်ပၢပြးတဒူၣ်န့ၣ် တၢ်ဆၢကတီၢ်အိၣ်ဒံးလၢ ဟဲက့ၤမၤသကိးပာ်ဖှိၣ်က့ၤသးဒီးကမျၢၢ်ထံဖိကီၢ်ဖိ လၢကမျၢၢ်တၢ်ဘၣ်သးန့ၣ် မၤထွဲသကိး ယအဲၣ်ဒိးတဲလၢ ပှၤလၢအဟံးဆူၣ်န့ၢ်တၢ်စိတၢ်ကမီၤ အစုဒုၣ်စုတီၤဖီလာ်တဒူၣ်န့ၣ် ဟဲက့ၤမၤသကိးတၢ်ဒီးကမျၢၢ်ထံဖိကီၢ်ဖိ ဘျီန့ၣ်ဒီး ပကသူၣ်ထီၣ်က့ၤပထံပကီၢ် လၢကလဲၤထီၣ်လဲၤထီအဂီၢ်, ဒီးပကသူၣ်ထီၣ်သကိးစၢၤ မ့ၢ်မၤထွဲသုးမီၤစိရိၤအတၢ်နဲၣ်လီၤ အတၢ်ကလုၢ်ဒုး ပထံပကီၢ်အံၤ တမ့ၢ်ကလဲၤထီၣ်လဲၤထီဘၣ်, democracy စ့န့ၣ်တသ့ဘၣ်. အဝဲန့ၣ်သုးခိၣ်ကၠီၤသဲၣ်စံးဆၢကဒါက့ၤဝဲဒ်န့ၣ် တဲပၠးက့ၤဝဲဒၣ်လၢ မ့ၢ်သ့မ့ၢ်ဘၣ်ဃီန့ၣ် ပယီၤသုးသ့ၣ်တဖၣ် သုတကြၢးမၤသကိးတၢ်ဒီးအဝဲဒၣ်သုးပဒိၣ်လၢအအၢသီသ့ၣ်တဖၣ်န့ၣ်ဘၣ် ဟဲက့ၤမၤသကိးက့ၤတၢ် လၢတၢ်သူၣ်ထီၣ်က့ၤထံကီၢ် ခီပညီန့ၣ် အိၣ်က့ၤလၢပှၤကမျၢၢ်အိၣ်တကပၤ အဝဲန့ၣ်မ့ၢ်ဝဲဒၣ်တၢ်စံးဆၢ လၢတၢ် လၢအလီၢ်ခံကတၢၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်လၢတဂီၤညါအံၤ လၢယဒုးသ့ၣ်ညါ တမူတကိးသ့ၣ်တဖၣ်ဘၣ်ထွဲဘၣ်ဃးလိာ်သးဒီးတၢ်သံကွၢ်ဝဲဒၣ်ပသုးခိၣ်ကၠီၤသဲၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် KIC အတၢ်ကစီၣ် ယဟံးန့ၢ် ယဟဲဖးဂုာ်ဒီပုၢ်ဒီဝဲၢ်သ့ၣ်တဖၣ်လၢတဂီၤညါအံၤန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုး.